ဟး 5 နံၣ်လီၤလီၤ. ကၠီကတံၢ်ဂၤန့ၣ် ယဘၣ်သးနံၤညါအီၤဒူၣ်. ဝဲထံဆးဒ့ပှၤဟး 5 နံၣ်လီၤလီၤ. ပှၤတဲယဖိသၣ်မုၣ်န့ၣ် ယဝဲတသ့ၣ်ညါလီၤသး. ကဲ တနံၤညါအံၤ ပယၤဒီးဖးကျါအုနီၤ, ဟဲဒိတၢ်ဂီၤမူခိးကွၢ်ကဟးထီၣ်တကါဒီးလီၤ. ပှၤသံကွၢ်အါမးနီၤ, အစ့ဖီနတဒိတၢ်ဂီၤမူလၢကၠီလီၤအဲၣ်လီၤ, ဒိတစးကါလံဘၣ်နီၤ ကျါအုနီၤ. ပဒိတစးကါလံ. အိၣ်တတီၤန့ၣ်မ့ၢ်ဘၣ်, အဒုးထံၣ်ယၤကကျီဘၣ်ဒံးဧါ, တၢ်ယလဲၤထီၣ်ခူလဲၤတ့ဘၣ်ထီၣ်နၤဒ့, ဟဲက့ၤတုၤ လၢခိရံယါကီၢ်နီၤ. လီၤလၢၤဘၣ်. န့ၣ်လီၤ. ကဲမိၢ်မးလီခီပူၤဒၣ်. လီခီယၤ. ကဲလီၤ, ဟးလီၤဘျီဖုလၢပူၤလဲၣ်ဖံ. အဆိကတၢၢ် ဘၣ်တၢ်သးဝံၣ်နီတဒီတၢ်သးဝံၣ်ဧါ, ဖီလာ် ဖီလာ် ဖီလာ်, ဖီလာ်. တနံၤညါန့ၣ် ကဲယဖိမုၣ်နီၤ. လၢဘၣ်ကဲမၤဖိမုၣ်လီၤ. နၤရၢဒီးယၤ. နၤရၢဒီးဖိမုၣ်. ယမံမုာ်ဟံၣ်ယၤအံၤလီၤ, ဟံၣ်တၢ်ယအိၣ်တမုာ်ဘၣ်, မ့ၢ်ဧါ. တမုာ်ယံၤဘၣ်. ဟါ, မ့ၢ်မး, ယကန့ၣ်ကလံၤချၢဝါလီၤမး, ဟံၣ်တလၢအိၣ်မုာ်ကတၢၢ်လီၤ. ဒီး ထီၣ်ဒၣ် ထီၣ်လီၤပစုကါတပၤန့ၣ်. အအီၣ်ဒၣ်အ့ၣ်ဒၣ်ဘျဲး ယအ့ၣ်ဘၣ်ခံခါကဲညါ, အအီၣ်ဒၣ်အ့ၣ်ဒၣ်ဘျဲးမ့ၢ်ဧါ ယအ့ၣ်ဘၣ်ခံကဲဒီးဘၣ်ခံ 20 သီန့ၣ်မ့ၢ် ယခါခါ. ယမ့ၢ်အီၣ်မ့ၤတဘျီမ့ၢ်န့ၣ် 10 တတုၤဒီး. ယယဲၢ်ဘၣ်ဒီးခါကဲညါ သီမးလဲၣ်. အဆိကတၢၢ်ခါဝံၤဧါနီၤ, ဝံၤဧါ. ဝံၤမး. ဟဲဝံၤဒီး ဟဲဖံအီၣ်ဝံၤမးလဲၣ်န့ၣ်ဒီး. ယတဟးလၢချၢကကျီဘၣ်ဒံး တဲမိၢ်ဘၣ်ဘျီနဟးထီၣ်လီၤန့ၣ် ကထံၣ် ယကအိၣ်လၢနကျီနကပၤသ့န့ၣ်တသ့ၣ်ညါဘၣ်. ဟးဖီၣ်စးက့ၤပူၤကျီ. တၢ်စံးဖီမးကိာ်ပူၤဆူန့ၣ်ဆူလီၤန့ၢ်ကိာ်မံၤ. တၢ်မၤမၤဃဲၤလီၤသးကျါ. ဟါ, တၢ်ကမၤဃဲၤသး. မုၢ်ဟါလီၤ fiber အိၣ်ဒံးဒီး ပျံၤမနုၤလဲၣ်ကျါ. Fiber အိၣ် PK Coffee အိၣ်, တၢ်ပျံၤတၢ်ဝဲဒၣ်, သ့လီၤယၤ. ဘၣ်န့ၣ်န fiber န့ၣ် အီၣ်လီၤ ယမ့ၢ်အီၣ်အိၣ်တ့ၢ်ခိၣ်သၣ်ခံဖျၢၣ်, ဃဲလီၤ, ဃဲလီၤ ခိၣ်သၣ်ခံဒိၣ်လီၤ, လၢနီၢ်တဒီအိၣ်တ့ၢ်နၤဒ့တဘိ. လီၤနံၤ, လီၤလီၤ အီၣ်ယဘံၣ်တၢ်ကျါ, နီၢ်ဒၣ်တဲတၢ်န့ၣ်မ့ၢ်ယအီၣ်န fiber ဒံးဘၣ်နီၤ ယအီၣ် PK တမံၤန့ၣ်လီၤ. စးဘဲအီၣ် fiber လၢမုၢ်ဂီၤကီၢ်သီသီ အနံၤ တဲလီၤ fiber, အီၣ် fiber လၢမုၢ်ဆါခီ. ပှၤတဲယၤနမ့ၢ်ဟဲသးဝံၣ်လၢဟဲကၠီလၢ PK Coffee နီၤ. တၢ်လီၢ်ဖဲအံၤညါသးဝံၣ်, ပတ့ၢ်ယၤလီၤမးနီၤ. ဟါ, မ့ၢ်လဲၣ်, အကဲလီၤမဲာ်တဝီ, အလီၤဒိတၢ်ကစီၣ်စီၣ်ဧါသၢ, ပှၤကိးဘၣ်ယၤအမံၤဒီး ဖးမိၢ်လိၣ်အိၣ်တဂၤမ့ၢ်, ဖးမိၢ်လိၣ်န့ၣ်, ကဲယၤန့ၣ်တဂ့ၤ ကၠီလၢအဲၣ်ကဟီၣ်ဖံ, တကနၣ်မုာ်ဒၣ်မး, မၤထါန့ၣ်, ဃု, ကဲခုန့ၣ်, ကဲခုန့ၣ်လီၤ, ဒီးပတဲဘၣ်, လၢတ ကါအီၣ်သ့န့ၣ်, တၢ်ဃု, ဟးလူၤတူၢ်ဟးလူၤခွဲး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 လီၤလဲၤဘၣ်န့ၣ် ပှၤယကနၣ်မုာ်ဒီးညါန့ၣ်, ယကနၣ်ညါကိးမုၢ်ဟါဒီး တတဲပှၤဖဲဘၣ်ယိၣ်အီၣ်သ့ တၢ်မိၣ်ဟးကၠီၤပျးဘၣ်သး, တၢ်မိၣ်ဟးကၠီၤပျးဘၣ်သး, တယိၣ်စီၤယါနၤ, ဒီးယကနၣ်မုာ်ဒီးညါဒီး အဖးကဲလီၤသး, ဟးတုၤလၢဖံဖံအိၣ်ဒီးလံ ဟဲဒိတၢ်ဂီၤမူ, စံၣ်လံလၢန့ၣ်န့ၣ်, ဖးကွၢ်ဝဲသုနီၣ်ဘၣ်ဒံးမ့ၢ်ဧါ, ယဖံဟံၣ်ဘျဲၣ်မံၤဒိၣ်မး, မံၤဒိၣ်န့ၣ်ဒ်ဟံၣ်တ အမ့ၢ်နလဲၤလၢန့ၣ်ဖျၢၣ် နတလဲၤဘၣ်န့ၣ် ဟဲမၤဒီးတၢ်တဖျၢၣ်အံၤ, မ့ၢ်တၢ်ဖျၢၣ်လီၤ, အဒိၣ်ကီး, ဖးကဒိၣ်တၢ်ပိာ်ခွါက့ၤဒီး ကလဲၤဝဲဖိသၣ်မုၣ်, ဖးကျါအု, ယၤယဖိသၣ်မုၣ်လံဧါ, တကျီ, ထံလၢတံၢ်တီၤ, တံၢ်တီၤ, ထံတတီၤဘၣ်ထံန့ၣ်, တဲဝဲ reaction ဒီဒူၣ်န့ၣ်, လၢဃုာ်ဒီးကညီသူဒီး ကၠီကတံၤ reaction, ဟးငါန့ၣ်လီၤ, ကၠီကတံၤဂၤန့ၣ် ယဘၣ်သးနံၤညါဝဲဒူၣ်, ဝဲထံသးဒ်ပှၤဟးငါန့ၣ်လီၤ, ပှၤငါစလဲၤမုၢ်ဒီး ကၠီလီၤအဲၣ်ကါဖိ, တဲဖိသၣ်မုၣ် ယဝဲတသ့ၣ်ညါလီၤသး ဘၣ်သးအီၣ်ထီၣ်လံအကျါအု, ဘၣ်သးအီၣ်လၢဖးကျါအုထီၣ်ညါန့ၣ်, ထီၣ်ညါ, ဖးကျါအု မၤထီၣ်ညါဘၣ် ဖးကျါမ့ၢ်ဖးသးကမၤခွံအမးမးလဲၣ်လီၤ, ပမၤတၢ်မၤန့ၣ် ပမၤတကိးပြိသးမး, မၤတဂၤဘၣ်စးပြိသးမး, ပြိသးမ့ၢ်ဟ့ၣ်လီၤအခွဲး, ခွဲးပျူၤမးမး, တဟံးတန့ၢ်မး, ကဲသိးယိၤမုၣ်တကိးလီၤတဲတမ့ၢ်ဧါ, မ့ၢ်ညါနဟးဒိခီၣ်ထံးဒီတကိး တဲဝဲဘၣ်သးန့ၢ်အီၤဒီဂီၢ်လီၤဒီး, ဒိတၢ်ဂီၤမူဝံၤ, တၢ်လီၢ်သးအံၤန့ၣ်မ့ၢ်တိၢ်နၤ, ဘၣ်ကွၢ်လံ, ဒိတၢ်ဂီၤမူဝံၤလီၤပက့ၤလဲၣ်, လၢခံမးပကဟဲဟး, ပတထံၣ်ဖိခွါနီတဘျီ, နတမၤက့ၤဟး, တၢ်လီၢ်နီၤ တၢ်လီၢ်လီၢ်ဖဲက့ၤဖီခိၣ်ခိၣ်ဒီးဖဲနီၤ, ကွၢ်ဒဲလီၤနီၤ, ကွၢ်ဒဲလီၤ, ဒိတၢ်မ့ၢ်ဝံၤဒံးယဲဒၣ်, မ့ၢ်ဧါ, အဘၣ်ဘူဝံၤဝံၤတၢ်ဒ်ယၤ ဘူခွံဒ်ယၤ, ယကိးနၤလၢဟူဒီး ယဖီလၢဒိး, အတဲသးမ့ၢ်လၢညါဘုခါန့ၣ်ဝံၤဒ်ယၤ ယဖီနီၤဘုခွံဒ်ယၤ, အဖီမ့ၢ်ဝံၤန့ၣ်, ဖီမ့ၢ်ဝံၤလီၤ အီၣ်ဝဲဒီး, အီၣ်ညၣ်အုၣ်ထံကဲလံနီၤ, မၤဖံးကဲလံ, တၢ်လၢဒိၣ်တၢ်ဂ့ၤညါဒီးဝဲဒိၣ်, ပှၤကွၢ်လံ ပှၤကွၢ်ဖိဒီး, အဲၣ်ဒိးစံးဘၣ်လဲၣ်, ဖဲနုာ်လီၤမနုၤလီၤအိၣ်လီၤ, ကွၢ်ဖိဒီး, ခိရံယါမုၣ်ဧဲ, အိၣ်ပၢ်, အိၣ်လၢမုၣ်ကနီၤဂီၢ်လီၤ, ဟဲကီးအိၣ်လၢနဖိဂီၢ်ဒီး တၢ်ခုပာ်လီၤဒ်အီၤ, ဒီးဖိမိၢ်ဒီကၢ်, မ့ၢ်အီၤကအိၣ်ဘၣ်တၢ်မူဂီၤအူယဲ, နီၢ်ဖီမ့ၢ်ကဲဒီး, ဖီတၢ်လၢမ့ၢ်အိၣ်လၢဟံၣ်တၢ်ဘၣ်ဖီနီၣ်ဘုစိၤ, ဘုစိၤဒီးညၣ်ထံကီၢ်တၢ်မ့ၢ်အီၣ်ဝံၤယါ မ့ၢ်တအိၣ်ဆၢဘၣ်နီတမံၤဘၣ် ဟဲတတဲတၢ်ဒီး ဟဲဆၢလၢ surprise မးမးလီၤဝံၤ, မ့ၢ်အိၣ်ဝဲအံၤဒီး တတဲတၢ်ဒီး, မ့ၢ်ဟဲတုၤဒီးအိၣ်လီၤနမ့ၢ်တဲန့ၣ်, တတဲတၢ်နီၤ, တဟဲဒုးဒိးအီၣ်ဘၣ်မးမး, တကဟဲကီၢ်ဟးတကၠိၢ်ဖိမး, ဟံၣ်ကီၢ်ဖိတဟူဘၣ်ဒီး အကလဲၤအီၣ်ယလၢနတထံၣ်အီၤလၢဒဲးအိၣ်ဒီးဘုအိၣ်လၢတၢ်ဖဲလၢ်ဒီးဘုအိၣ်က့ၤဒီး, ကလဲၤအီၣ်ကလၢာ်အီၤဟဲဒီးဘု ဟဲထီၣ်အိၣ်မဲာ်တီကျိအံၤ, ကဟဲဝံနါသ့ဒီးဃုဘ့ၣ်ဃုသးအံၤ, ကျါအု နမ့ၢ်ဆဲးလၢယဖီခိၣ်တဘၣ်ဘၣ်အံၤ နဟံးနမါန့ၣ်, ယတဲဖးကျါအု, ပှၤမ့ၢ်အဲၣ်နၤန့ၣ်တဘူၣ်ဘၣ်လဲၣ်န့ၣ် ဒိတၢ်ပိာ်မုၣ်ဂ့ၤတဘၢဘၢဒီး အတဟံးအမါန့ၣ်ဘၣ်န့ၣ်, ခွံတလါ, ဖိသၣ်မုၣ်ဂ့ၤတဘၢဘၢဒီး ဟံးအမါန့ၣ်ဘၣ်, ဒိပိာ်မုၣ်ဂ့ၤတဘၢဘၢ, တၢ်ကိၢ်တၢ်ဂီၤအါထီၣ်ကလီလီၤလီၤဖံတဲ မၤခိၣ်တဂ့ၤ, မွဲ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 , ပှၤတဲဒၣ်န့ၣ်န့ၣ် တမ့ၢ်လၢခုဘၣ်အူ တကွၢ်ထွဲနခံဘၣ်. မ့ၢ်ဟံးမါကွၢ်ထွဲဘၣ်ဒီး နသုမ့ၢ်လီၤမၢ်လီၤနီၤ, တကွၢ်ထွဲဝဲဘၣ်, သုမ့ၢ်ယဟံးမါမ့ၢ်ဧါ, ယ ဟံးမါ, ကွၢ်ဒီးလံာ်တဘျဲဒံးဘၣ်မ့ၢ်ဧါ, ယဟံးန့ၣ် တုၤလၢစးထီၣ်ဒီးအိၣ်ဖျဲၣ်ထီၣ်မနုၤ နသုဘၣ်ကွၢ်ထွဲခဲလၢာ်, ကွၢ်တၢ်ဂ့ၤ အဝဲသ့ၣ်လၢပှၤမုၢ်ပှၢ်အိၣ်ဒီးဖိဒီဒူၣ်န့ၣ်, ကနၣ်တမုာ်ဘၣ်, အီၣ်တအိၣ်ဘၣ်နၤဒ်အဂ့ၤ, ကဒိၣ်ပိာ်ခွါတဂ့ၤနၤဒ်အဂ့ၤ, မ့ၢ်လၢ ဖဲအကမုၣ်ကနီၤစံးစံး နမၤမၤတမုာ်တဘၣ်န့ၣ်, သုဟးမၤက့ၤယၤအဆိဘၣ်ဒၣ်ဟီမး, ပကွၢ်ဂ့ၤဒၣ်ဟီမး, ပာ်တမုာ်ပာ်တကိးလီၤဒၣ်ယၤ, အဟံးအသ့ၣ်တန့ၢ်ဘၣ်တဂၤ, တွဲဒံၣ်တွဲလီၤဒီးဒံၣ်ဒီးဖိဒီးဖိဒီးမါ, တနီၤနီၤနမ့ၢ်က့ၤဒီးတၢ်အ့ၣ်လိာ်သးဒီးဖိဒီးဝၤဒီး တနာ်အီၣ်နာ်အီ, ဖိမါလၢယၤန့ၣ် ယဒိတၢ်န့ၣ်မး ယမိၢ်ဒီးယပၢ် အ့ၣ်လိာ်သးဆူဒီးတုၤလၢသးလၢာ်တဖၣ်န့ၣ်, ယဘၣ်သးက့ၤတုၤတၢ်အိၣ်မူတခါအံၤဘၣ် အဃိန့ၣ်အိၣ်တဂၤဆိ, မ့ၢ်ဒီး ဘၣ်ဃုပှၤပိာ်မုၣ်လၢကနၤယမါ, နၤသ့ၣ်နက, ကိးဂၤဒဲးလဲၣ် ယဆိကမိၣ်န့ၣ်, ဝဲဒၣ်ပအ့ၣ်ယပတဲအါလိာ်သးငဲၤငဲၤငဲၤ, ဒီးနတဲအါလိာ်သးဒီး ဒ့မုၣ်လၢလဲၤအိၣ်လဲၤလိၤ, ဒီးနဒီပုၢ်ဝဲၢ်အိၣ်တဂၤအံၤ, လၢမ့ၢ်အ့ၣ်သး, ခံဂၤတီတီလီၤ, နကတဲအါလၢယၤန့ၣ် ကနီၣ်လၢနတဲသီခါန့ၣ် မ့ၢ်ကတဲယဲန့ၣ်, ကလုၢ်မုာ်လံမုာ်လံဘၣ်, အမၤဖိတအါဘၣ် ယဲဒၣ်ပဖိဒီဒူၣ်န့ၣ်, နန့ၣ်, ညီအိၣ်ဂၤလၢယၤဖံ, အတဲဝဲ နအိၣ်ဒီးနတဘၣ်ဒိးဒ်သိးလၢညါအံၤထံၣ်နၤလၢသီခါ လၢညါဒီးနအိၣ်တမံၤယဲဒီး နၤသ့ၣ်နတဘၣ်ဒိးဒ်သိးလၢညါခါယဲဘၣ် လၢညါခါနတအ့ၣ်ဒိးဒၣ်ယဲဒီး, တၢ်ဂၤမ့ၢ်အီၣ်တၢ်တဲဒၣ်ဘၣ်, အလီၤဘဲဖုးဒ်အတဲဒၣ်, ဘဲဖုးအယဲၢ်မ့ၢ်အိၣ်ဒံးတလိၣ်ဖိဒံး မ့ၢ်အိၣ်ဒံးအိၣ်ခွါယဲၢ်တကၠိလီၤ ညၣ်ထံဒီးအိၣ်ပာ်လံတကိးသၣ်, ဒိတၢ်မူဝံၤမး, ဒိဝံၤ, ဝံၤလီၤ, က့ၤလၢမူခုၣ်လီၤဝါမးနၤ တမ့ၢ်ဟဲဒ်ကိၢ်ကိၢ်ဂီၤဂီၤဒၣ်အံၤ, ဒီးဖဲလၢန့ၣ် ယစံးကၠီထံဖုတဲမၤနက့ၤအီလုၢ်ထံနဒါထီၣ်လၢဖုဟဲက့ၤထီၣ်ဝဲ, ဟးဒုး, ဖုဟဲက့ၤထီၣ်မ့ၢ်ဘူးဒီးတၢ်လါ, ဖုဟဲက့ၤထီၣ်လၢတၢ်လါဒီး နမ့ၢ်အဝဲကးယၤယဲဒီး ဘၣ်မ့ၢ်အီလုၢ်ယထံအီၤဒီး အီလုၢ်ယထံ, ဖုဟဲထီၣ်ဒီးပှၤဘၣ်ဆှၢအီၤဒီးထံၣ်ဒီးထီ မတဂၤဆှၢအီၤကဲတဂၤလဲၣ်, အီလုၢ်ထံဘျီယဲအဖိထံ, က့ၤလီၤဘျီဒီး, ဟဲက့ၤထီၣ်ဘျီဒီးထံၣ်, ဒီးဒ်မၤဃုာ်အီၤကဲလဲၣ်, ဒီးယဒ့မုၣ်အိၣ်တဂၤန့ၣ်တၢ်န့ၣ်, ဒီးတၢ်အဲၣ်ထွံၣ်ဧါ, တဲနၤ, ထွံၣ်လဲၣ်လၢကညီ, အသးကညီဝဲ အံၤတၢ်ဂၤန့ၣ်တဲလီၤယထွံၣ်, ယထွံၣ်သၢဒု ယမိၢ်ဘၣ်လီၤန့ၢ်ဝဲတဘျုးဂၤန့ၣ်, အဝဲအဲၣ်ထွံၣ်မီကၠီလီၤန့ၣ်, ယဘုၣ်ဃာ်ဖဲမဲာ်စီၤခံဒုဒီး, လၢဟံၣ်သၢဒု, ယက့ၤလီၤလၢဘဲကျိးမး, ယထံၣ်မး, ယက့ၤလီၤလၢဘဲကျိးအီၣ်မိၢ်လီၤ ဝၤမၢလီၤယၤလၢယလဲၤလီၤလၢ Hello, ပဒိၣ်တၢ်အိၣ်မူဝံၤလံနီၤ, ခဲအံၤ, အိၣ်ခိးကွၢ်လီၤနီၤ, မၤသးယါလဲၣ်, နကိးနီၢ်မုၢ်ဒါလဲၣ်, ဖဲပဂီၢ်န့ၣ်မး ကဲတၢ်ဂီၤမူန့ၣ် ကဲဝဲဒၣ်, တၢ်ဂီၤမူန့ၣ် ကဲဝဲဖဲပဂီၢ်တဒါန့ၣ် အမံၤယဟ့ၣ်လီၤဒၣ်နီၢ်မုၢ်ဒါမး တၢ်ဂီၤမူပူၤန့ၣ်, ဖိသၣ်ဂၤန့ၣ် အမံၤနီၢ်မုၢ်ဒါယဲ, အမံၤနီၢ်မုၢ်ဒါ, တၢ်ဂီၤမူပူၤ ယဘၣ်ဃးယဖိမုၣ်မး ယဃးယဖိမုၣ်နီၢ်မုၢ်ဒါ ဖိသၣ်န့ၣ်ကိးဆၢယၤ, အဆိကမိၣ်လၢယကိးဝဲ, ယတသ့ၣ်ညါ မ့ၢ်လီၤဒုး, အဝဲကိးလါစ့ဖီ မ့ၢ်တလဲၤကိးလီၤဘဲ နီၢ်မုၢ်ဒါ, မ့ၢ်ဘၣ် အကအံးနံၤထီၣ်ဒၣ်ယၤန့ၣ်ဒ်ယၤ, ဒီးအံးနံၤထီၣ်ဒီး မ့ၢ်တလဲၤကိးဘဲ, လီၤနံၤညါ, တနံၤညါအံၤဒုး ပဒိတၢ်ဂီၤမူဝံၤလံ, ဒိတၢ်ဂီၤမူဝံၤလံနီၤ, ဒိတၢ်ဂီၤမူဝံၤလီၤအီၣ်လီၤလီၤ. ဖံဧၢ, ပဒိတၢ်ဂီၤမူဝံၤလံဖံ, ပဒိတၢ်ဂီၤမူဝံၤလံ. လီၤဘှံးညါ မတၤဒုးခးလီၤ မတၤဒုး, တဲဘၣ်လဲၣ်ဖံ, ပှၤဖီအသိး အီၣ်ဘၣ်ကဲလဲၣ်လဲၣ်ဖံ, အီၣ်ဒံးဒၣ်အံၤ. အတၢ်ဆံၣ်ယၤဖိဒါ, အတၢ်ဆံၣ်ယၤ, လီၤဘှံးလီၤတီၤဒၣ်ဒီး ဒိတၢ်ဂီၤမူန့ၣ် ဘၣ်အ့ၣ်လိာ်သး လဲၤလိာ်ဖဲန့ၣ်လီၤ. ပှၤဘၣ်သးထံၣ်ဒ်သိးယက့ၤဒိကဒါတၢ်ဂီၤမူလၢညါခါ ယဒိတၢ်ဂီၤမူ ဆဲးချဲမုၣ်ဒံးဧါ, ဆဲးချဲမုၣ်ဒီး အိၣ်ခိးကွၢ်ဆဲးချဲဘၣ်ယလီၤဝဲ ပှၤကဖ့မဲာ်ယၤဃးဃ့ ပှၤတရၢ ပှၤကဖ့မဲာ် ပှၤဖ့မဲာ်သ့ၣ်မၤတဘၣ်လၢၤဘၣ်နီၤ, ဒိလီၤဘၣ်ဒိလီၤ. ဖံနီၤ အီၣ်မ့ၤဒီးပှၤယၤ ဝဲအီၣ်မ့ၤဘၣ်က့ၤလဲၤဟီပကး, တၢ်ယလဲၤအီၣ်ဘၣ်ဒီးဖံခံတခွး ယအံၤ အီၣ်တကဲလၢၤဘၣ် ဆီညါသ့ၣ်, ဖံတအီၣ်တမီခံမီဝံၤမးက့ၤ, ဟဲအီၣ်မ့ၤထံမးမးဖံဧၢ, တၢ်ဂီၤမူကဟးထီၣ်လီၤ, အိၣ်ခိးကွၢ်လၢကၠီလီၤအဲၣ်ဆ့န့ၣ်နီၤ, လၢန့ၣ်နီၤတဒီ, တဒီနပယိၣ်စီၤကဲ, ပယိၣ်စီၤတထံၣ်မ့ၢ်တလဲၤကိးတထံၣ်လီၤ, လၢန့ၣ် ယဖံမၤမလဲၣ်, ဖံနမၤမလဲၣ်ဖံ, ဖံ, နမၤမလဲၣ်, နမၤမလဲၣ်, ပှၤတဂၤအံၤ, ဘၣ်တၢ်အံၤန့ၣ်လီၤလံ, အံၤ ဖံနဒိၣ်တၢ်ပိာ်မုၣ်ဂ့ၤညါ, ယဖံ sexy တံၢ်အဟးမၤယၤ sexy လၢစုတခီ ယဖံအလီၤဃံၤဝဲ, လီၤ နသုက့ၤကလံၤမုၢ်ဂီၤခံဂၤန့ၣ် ယဘၣ်သးန့ၣ်, နခီၣ်ဖံးအိၣ်ဖဲလဲၣ်, နဘၣ်ဒိးလၢမဲာ်တလဲၤ, နဘၣ်ဒိလၢမဲာ်တလဲၤ, မဲာ်တလဲၤကိးလဲၤလိၤ နဒိနီတစဲး, နဒိတၢ်ဂီၤမူလၢမဲာ်, မ့ၢ်ဘၣ် အဝဲကတဲမနုၤ အီ အဝဲ တမ့ၢ်အကိးယၤဘၣ် အနံၤထီၣ်လီၤမဲာ်တလဲၤ အဝဲမၤ ဖဲယတဲကၠီယဒၢထီၣ်ခါန့ၣ် မဲာ်တလဲၤကိးဘဲ, မဲာ်တလဲၤနၢ်ဟူ, မဲာ်တလဲၤဆိကမိၣ်နကိးဘၣ်သၢ, ဟဲလီၤနံၤ နီၢ်ဝါဝါ, လၢလၢတၢ်ဆံၣ်ဖိဒၣ်အံၤ တၢ်ဆံၣ်လၢဝဲတၢ်အံၤ လၢသ့ၣ်ဃီ, နဟံးန့ၣ်လၢန့ၣ်, တၢ်မံၤအီၤဒုးဒိၣ်တၢ်ဂ့ၤမး, ဖိလံ, ဖိလံ, ဖိသၣ်အီၣ်လံ ဖိသၣ်အီၣ်လံ တၢ်ဆံၣ်, ဒိၣ်တၢ်မူဝံၤဒီးတကါလီၤလံနီၤ, ယဖံနသုကွၢ်မ့ၢ်ထံအဒိၣ်တၢ်ပိာ်မုၣ်ဂ့ၤမးထံဧါန့ၣ်, ဖံနံၤထီၣ်ကဲး, အဆဲးတအၢနၤလၢ မၤဃုာ်ယၤ ဖံ မဲာ်တလဲၤအိၣ်ပှဲၤဒုဖံ, မဲာ်တလဲၤအိၣ်ပှဲၤဒု, ယဖံအတဲတၢ်ဟးသၣ်မး, ကၠီလီၤအဲၣ်ဒိတပှၢ်န့ၣ် ဝံၤလီၤလၢ camera ဖျိနက, ကၠီလီၤအဲၣ်ဒိတဂၤ နီၢ်တဒီခီၣ်လီၤဖီၣ်နကဒိဒံးဧါ နအိၣ်ဖဲန့ၣ်ဒိန့ၣ် အပီၢ်ဘံၣ်တကဘၣ်ဖိလီၤ, မုာ်မး ဖးကွၢ်ဝဲမနုၤဧါ ဖဲဒိတၢ်ခါအံၤ ဘၣ်သးနံၤ အီၣ်မ့ၤဖဲတန့ၣ်အီၤ, လၢန့ၣ်ဟီ OK, ဖျီမး တကလဲၤလီၤ ပတၢ်ဂီၤမူမ့ၢ်ဟးထီၣ်လီၤကွၢ်နီၤ. Bye bye ဒီး တဒီး bye bye. ဖိမုၣ်ခံဂၤမၤနၢၤအီၣ်ယၤနီၤ. ဖိမုၣ်ခံဂၤမၤနၢၤအီၣ်ယၤတနံၤ, မၤနၢၤအီၣ်ယၤဒီနံၤဘၣ်ဒီး ယဘၣ်ဟးဒီနံၤကျိၤလီၤတဟံး. မၤနၢၤအီၣ်ဘိလဲၣ် ဘုသံဘၣ်. နာ်အီၣ်ဒီးဘုသံဘၣ်ညီ. နဘၣ်ဟ့ၣ်ယၤဒီးတၢ် အနော်သမီးလေးအတွက် သူ့ညီမလေးနော် တစ်ယောက်.